သးကညီၤမ့ၢ်ယဲ, သးကညီၤမ့ၢ်ယဲ, သုမ့ၢ်ယမ့ၢ်ယဘၣ်လီၤ, သုမၤန့ၣ်န့ၣ်ယဘၣ်ကိးလီၤ, သရၣ်ပၢ်ဒ်သိးယၤ သးကညီၤမ့ၢ်ယဲ. ကၠီ, ပဃ့တၢ်ဒ်န့ၣ်ဂၤမး လီၤဃးလၢတၢ်ထံၣ်ဘုးအီၤဒီး, မ့ၢ်ညါလီၤဃးလၢအဒိတၢ်မူန့ၣ် ကၠီဘံဂၤညါန့ၣ်, သးကညီၤမ့ၢ်ယဲ, သးကညီၤမ့ၢ်ယဲ, ဝဲကၠီ ဟ့ၣ်ယၤမ့ၢ်ပှ့ၤတဘၣ်မး, နန့ၣ်တၢ်ထံၣ်ဘုးမ့ၢ်ဧါ, လၢညါနဒိတၢ်အိၣ်မူဒီးကၠီဘံမ့ၢ်ဧါ, မ့မ့ၢ်လၢညါယဒိတၢ်အိၣ်မူဒီးကၠီဘံ, အဘၣ်ဝဲလီၤ ယဘၣ်ကဲလီၤဒီးနၢ်ပၢ်ဝဲန့ၣ်, ဟ့ၣ်ယၤမ့ၢ်ပှ့ၤနီတဘးခံဘးမး, ဝဲကၠီ ဟ့ၣ်လီၤက့ၤနီတဘးခံဘးမး. က့ၤသ့ၣ်အိၣ်ဒီဒူၣ်ဒီထၢ ဟ့ၣ်လီၤတၢ် 20 လီၤ, ဟ့ၣ်လီၤမးဒ်လဲၣ်. သးကညီၤမ့ၢ်ယဲ, သးကညီၤမ့ၢ်ယဲ. ဒ့ဖိနမၤက့စ့ဧါလဲၣ်. ကွၢ်လၢနစ့နအိၣ်လီၤ, တပီၢ်ခံပီၢ်မၢခံမၢ, နဟ့ၣ်လီၤသ့လီၤ. အလါ, ကၠီဝဲစ့နၤလၢပှဲၤလဲၣ်, အံၤ, က့ၤ. လၢစ့နၤလၢပှဲၤ, ဟ့ၣ်လီၤတၢ် 40 လီၤ, ဟ့ၣ်လီၤမးဒ်လဲၣ်. သးကညီၤမ့ၢ်ယဲ, သးကညီၤမ့ၢ်ယဲ. ဖိခွါ ပထံၣ်တနၢ်ပၢၢ်တဂၤ ပှၤဟ့ၣ်ဒုးက့တဂၤ 10, ယ 20 ဒီး. စဲးသးတကဲသ့ၣ်ခိၣ်မုၢ်ဘှၢ် ဟဲဒီဖိမိၢ်ခံဂၤညါ ဟ့ၣ်လီၤတဂၤ 10 လီၤ, ဟ့ၣ်လီၤမးမဒ်လဲၣ်. ဝဲကၠီ, ဝံသးစူၤဟ့ၣ်အက့နီၣ် ယဲၢ်ဘးဃုဘးမး. ဒ့ဖိ, လီၤလၢယထံၣ်ဘၣ်နၤတဘျီမုၢ်, လၢညါအကဲနဒိတၢ်မူဒီး နကၠီဘံယၤန့ၣ်မ့ၢ်ဧါ. မ့ၢ်ဝဲ, ယဒိတၢ်မူလီၤ တဘၣ်ဝဲလီၤ, ယဘၣ်က့ၤကဲထီၣ်တနၢ်ပၢၢ်ဝဲန့ၣ်, ဝံသးစူၤဟ့ၣ်အက့နီၣ် ယဲၢ်ဘးဃုဘးမး, ယသးဘၣ်မ့ၢ်လၢမၤက့ၤန့ၣ်လံဒီး. ဒ့ဖိ, နတၢ်န့ၣ်တဲမ့ၢ်စ့ဧါ, ယဲၢ်ဘးဃုဘး. န့ၣ်လီၤကၠီ, ကွၢ်က့ၤနကဟ့ၣ်ယၤလီၤ. ကွၢ်ဖဲနကဟ့ၣ်ယၤလီၤတဂ့ၤဒ့ဖိ, ခဲခဲန့ၣ်အကဲဝဲဒၣ် corona ခံ, ပှၤကညီန့ၣ်တဲတဂ့ၤ, ထွံၣ်မးန့ၣ် ကိးဂီၤပှၢ်တဃဲလီၤ. ကွၢ်ဖဲစ့တနၤအိၣ်မးဘုၣ်သ့လီၤကၠီ, နီၤ. ကွၢ်ဖဲစ့တနၤအိၣ်တဂ့ၤ, စ့တနၤအိၣ်အဃိသတးန့ၣ် သကိးသ့ၣ်တဖၣ်ဟဲဃ့ကၠိက့, ဟ့ၣ်လီၤဟ့ၣ်လီၤယလီၤ, တၢ်တအိၣ်နီတမံၤလၢၤဘၣ်, ကျးတ့လၢာ်လံနသ့ၣ်ညါ. ကၠီဧၢ, ယဃ့နၤအါဘၣ်, ယဃ့နၤထဲယဲၢ်ဘးလီၤ. ယဲၢ်ဘး, က့ယဲၢ်ဘးန့ၣ် အလုၢ်အပှ့ၤအိၣ်ထဲလဲၣ်နသ့ၣ်ညါ. နမ့ၢ်လဲၤပှ့ၤအီၣ်ကိးယၤလၢပှၢ်စဲပူၤ, နကန့ၢ်လွံၢ်မီညါ. နမ့ၢ်ပှ့ၤအီၣ်လၢညၣ်ကၠီၣ်တလိၣ်, နဟဲက့ၤအီၣ်မ့ၤဘျဲတဘျီဂီၢ်ညါ နသ့ၣ်ညါ. ကၠီဧၢ, မ့ၢ်မၤဘူၣ်ပှၤဃၢတၢ်ဖိဒ်သိးယၤယၤ, နကန့ၢ်တၢ်ဘူၣ်ဒီဒူၣ်ညါ. တၢ်ဘူၣ်ကန့ၢ်ထဲလဲၣ်, အစး 10 ယၤ, အစး 100 ယၤ, ယမ့ၢ်မၤဘူၣ်နၤယဲၢ်ဘး ယကန့ၢ်ကဒါယဲၢ်ကလီၢ်ဧါ. နကွၢ်ယဖိ နတသးကညီၤယၤနီတစဲး, ယဲၢ်ဘးဖိမး နမၤဘူၣ်တ့ၢ်ကဲဧါ. အါ, ယကွၢ်နၤလီၤသးကညီၤနီတစဲးဘၣ်, နစုနခီၣ်အိၣ်လၢပှဲၤလီၤ. နဘၣ်ဃ့အီၤယဲ, နတမၤတၢ်မၤ. တၢ်ကူၣ်ဘၣ်ကူၣ်သ့မးဒီး, နလဲၤမၤတၢ်မၤယဲလီၤ. တၢ်ဖံးတၢ်မၤလၢအတလိၣ်တၢ်ကူၣ်ဘၣ်ကူၣ်သ့န့ၣ် အိၣ်ဒီဒူၣ်, ဘၣ်မနုၤဃိနတမၤလီၤ. တၢ်ကူၣ်ဘၣ်ကူၣ်သ့တအိၣ်ဘၣ်လီၤ, ဘၣ်မၤဝဲတၢ်မၤလၢအနးန့ၣ်, ယမၤမၢအဃိသတးန့ၣ် ယဆ့ၣ်နီၤဃုအီၣ်လၢကျဲဘၣ်. အ့စ့စ့တလါန့ၣ် န့ၢ်ယဲၢ်မၢဃုမၢညါ. တလါယဲၢ်မၢဃုမၢ, တလါယဲၢ်မၢဃုမၢညါဒီး ဘၣ်မနုၤဃိနဟဲဃ့လဲၤလိာ်က့ယဲၢ်ဘးအံၤလၢယအိၣ်လီၤ. ဃ့သုယဲၢ်ဘး 10 20 ပာ်ဖှိၣ်ပာ်ဖှိၣ်, တလါန့ၢ်ဝဲယဲၢ်မၢဃုမၢန့ၣ်, နတဘၣ်အီၣ်ယခိၣ်နူာ်တဂ့ၤနီၤ. ဒ့ဖိ, ကမၣ်လံ, တၢ်လၢခိၣ်နူာ်န့ၣ် ပှၤတအီၣ်ဝဲဘၣ်, ပှၤဘၣ်သူဝဲ. ပဘၣ်သူဝဲမ့ၢ်လံ, ဟးလီၤလၢလီၤဘဲ, နတဟးလီၤယကလူၤကျိနခိၣ်ဃံ. ဒ့ဖိ, နကလူၤကျိယခိၣ်သၣ်ခံန့ၣ် နဘျံးကနၣ်ပာ်. ဘျံးကနၣ်ထါရ့ၣ်သံအိၣ်ကလၢာ်လီၤ, နကမၤ. နတၢ်ဖိတၢ်လံၤအိၣ်ခဲလၢာ်ဒီး, ဘၣ်မနုၤဃိနဟဲဆ့ၣ်နီၤဃုအီၣ်တၢ်ယဲလဲၣ်. အိးထီၣ်တၢ်တံၤခိၣ်စဲၣ်ဖိမနုၤဖိမး ဒ့ဖိ. ဒ့ဖိ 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 လဲၤလီၤလၢယခိၣ်နူာ်ဆါလၢာ်လံ, နကွၢ်လၢနခိၣ်န့ၣ် တမၤလီၤမၢ်လၢာ်လံ. နက့အီၤဒီးယတလီၤကီနတၢ်လီၤဘၣ်, ဟးထီၣ်ကွံာ်ကဲတၢ်လီၢ်က့ၤတဘျီဃီ. ယဆၢလၢနကပၤတမ့ၢ်ဘၣ်, ယဆၢလၢကျဲကပၤအီၤ. အိၣ်ခိးဆိ, နတဲလၢန customer န့ၣ်, နမၤတၢ်မၤဘၣ်ဃးမနုၤလီၤ. မၤတၢ်မၤဘၣ်ဃးဃုအီၣ်တၢ်, နတထံၣ်ဧါ. ဃုအီၣ်တၢ်န့ၣ် ပှၤတတဲဝဲလၢတၢ်မၤဘၣ်ဒ့ဖိ. ဃုအီၣ်တၢ်န့ၣ်, လီၤကီပှၤစ့လၢတၢ်ကလီကလီပူၤ, နၢ်ပၢၢ်ဧါဒ့အိၣ်. နၢ်ပၢၢ်လံ, လီၤကီၢ်က့တၢ်ကလီကလီပူၤ, နကိးလၢနကၢ်နကပ့ၤဧါ, ဘၣ်လဲၤပ့ၤနၤ. ယကီၢ်ပူၤဒီး ယကစၢ်ပ့ၤဝဲန့ၣ်, ဘၣ်မနုၤဃိနအဲၣ်ဒိးဟဲပ့ၤန့ၢ်ယၤလီၤ. ပ့ၤဂၤနကိးဝံၤလဲၣ်, နမ့ၢ်တလဲၤဘၣ်ယကမၤသံနၤဘဲလီၤ. နမၤသံယၤမ့ၢ်ဝံၤ နကလဲၤပာ်ယကၠိဖဲလဲၣ်ဒ့ဖိ. ယကလဲၤဆှၢနၢ်ရၢ်ပူၤ. နၢ်ရၢ်ပူၤန့ၣ် ပှၤဆှၢဝဲထဲပှၤအၢပှၤသီလီၤ. ပှၤဂ့ၤဒ်သိးယၤအံၤ ဘၣ်မနုၤဃိနအဲၣ်ဒိးလဲၤဆှၢလဲၣ်ဒ့ဖိ. ယတဲနၤ ယဂံၢ်ဘါတအိၣ်လၢၤဘၣ်. ဂံၢ်ဘါမ့ၢ်တအိၣ်လၢၤဒီး က့ၤလၢဟံၣ်ယၤ, နက့ၤမ့ၢ်တုၤလၢဟံၣ်န့ၣ် အီလီၤကျီနုၢ်ထံနီတခွးခံခွးသၢဒ့ဖိ. ဘၣ်လံ, ယက့ၤမ့ၢ်တုၤမးယကအီလၢၤဘၣ်. အိၣ်ခိးဆိဒ့ဖိ, ကျီနုၢ်ထံန့ၣ် နကအီလၢအဘူးမ့ၢ်နကဘိလီၤအီလၢခွးပူၤလဲၣ်. လၢဒ့ဖိ, ယတဲဘၣ်နၤ, တၢ်မၤတမံၤဂ့ၤတမံၤဂ့ၤ, နမ့ၢ်မၤန့ၣ်နလီၤဘှံးလီၤ. တၢ်မၤတနီၤနီၤန့ၣ် လီၤဘှံးလၢနနီၢ်ကစၢ်, ဒီးတနီၤနီၤန့ၣ် လီၤဘှံးလၢနသး. ပှၤတနီၤနီၤန့ၣ် စုခီၣ်မးတဂ့ၤဘၣ်, လုၢ်လီၤသးသမူလၢအတီအလိၤလီၤ. နဲနစုခီၣ်ဂ့ၤခဲလၢာ်လီၤ. တကြၢးလၢနဃ့ရၣ်ယဲဘၣ်ဒ့ဖိ.